2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤဘၣ်ဒိနၤတၢ်ဖိခဲလၢာ်, တနံၤအံၤ 2024 နံၣ် လါမ့ၤ 7 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကီၢ်ကရ့ၣ်နံၣ်ပူၤ တၢ်ခးလီၤတဲာ်ကွံာ်သုးကီၣ်ကးကဘီယူၤဝံၤ သုးကီၣ်ကးအသုးဖိ 11 ဂၤသံဝဲတၢ်ကစီၣ်, တသီဒီပူၤ ပှၤဝ့ၢ်တကူၣ်ဖိတဖၣ် ဘၣ်သူလီမဲာ်အူထဲ 4 နၣ်ရံၣ်တၢ်ကစီၣ်, လၢဝ့ၢ်ရၤမတံ တၢ်ကဒိးန့ၢ်ဘၣ် UID စမးကး လၢအဆိအချ့အဂီၢ် တၢ်ဘၣ်ဟ့ၣ်စ့အိၣ်လၢခံကလီၢ်တၢ်ကစီၣ်ဒီး တၢ်ဖ့ၣ်ဆၢကဲထီၣ်သးဒီးတရူးအကတီၢ် ကလံၤထံးတရူးပီၣ်လဲၣ်နံၣ်အပူၤ အမဲရကၤဒီးဖံလံးပ့ၣ်ဂဲၤလိသုးတၢ်ဂဲၤလိလၢကျိချံအနီၢ်ကီၢ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ဖဲ 2024 နံၣ် လါမ့ၤ 6 သီနံၤ ဂီၤနၣ်ရံၣ် 10 ဘျဲၣ်ဆၢကတီၢ် ကီၢ်ကရ့ၣ်နံၣ်အပူၤ သုးကီၣ်ကးဝံစိာ်တီဆှၢကဘီယူၤတခိၣ် တၢ်ပၢၢ်ဆၢသုးပာ်ဖှိၣ်တဖၣ်ခးလီၤတဲာ်ဝဲဝံၤ ပှၤ 11 ဂၤလၢပာ်ဃုာ်လၢကဘီယူၤပူၤတဖၣ်စ့ၢ်ကီး သံဝဲအဂ့ၢ်တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးကဘီယူၤလၢလဲၤဆူ ကီၢ်ဆၣ်ဖးစီအံၤ တၢ်ပၢၢ်ဆၢသုးပာ်ဖှိၣ်တဖၣ်ခးလီၤတဲာ်အီၤဖဲဘူးဒီး ကီၢ်ဆၣ်ဘီလခဲအဂ့ၢ် ကရ့ၣ်နံၣ်သုးမုၢ်ဒိၣ် KA ပၢဆှၢသုးဂ့ၢ်ဝီခိၣ်ကျၢၢ် သုးခိၣ်ဒိၣ်စိဘီနၢၤ တဲပာ်ဂၢၢ်ပာ်ကျၢၤဝဲလီၤ. တကးဘၣ် သုးကီၣ်ကးအကလံၤသုး ဂ့ၢ်ခီၣ်ထံးတၢ်ကစီၣ်စ့ၢ်ကီးစံးဝဲလၢ ကရ့ၣ်နံၣ်တၢ်ပၢၢ်ဆၢသုးပာ်ဖှိၣ်တဖၣ် ခးသုးကီၣ်ကးအဝံစိာ်တီဆှၢကဘီယူၤအဃိ ကဘီယူၤအံၤဂုာ်ကျဲးစၢးစံၣ်လီၤဝဲအကတီၢ်လီၤတဲာ်ဝဲန့ၣ်လီၤ. တၢ်ခးလီၤတဲာ်ဝဲဝံစိာ်တီဆှၢကဘီယူၤလီၤ. ပှၤ 11 ဂၤလၢပာ်ဃုာ်လၢကဘီယူၤပူၤတဖၣ်သံဝဲလီၤ. ပှၤလၢဘၣ်ဒိစ့ၢ်ကီးအိၣ်ဝဲလီၤ. ကဘီယူၤအံၤတမ့ၢ်လီၤတဲာ်ဝဲတဘျီဃီဘၣ်ဒီး တၢ်ခးဘၣ်အီၤဝံၤဂုာ်ကျဲးစၢးစံၣ်လီၤအကတီၢ်လီၤတဲာ်ဝဲန့ၣ်လီၤ. တၢ်ခးအီၤအကတီၢ်ကဘီယူၤအပူၤ ပှၤအိၣ်ဝဲ 18 ဂၤန့ၣ်လီၤ. ပသ့ၣ်ညါဘၣ်လၢကဘီယူၤအံၤ မ့ၢ်မံၣ် 17 ကဘီယူၤအကလုာ်အဂ့ၢ် ကဘီယူၤဂ့ၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. စးထီၣ်လၢ 2021 နံၣ် သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤအကတီၢ် ကလုာ်ဒူၣ်တၢ်ပၢၢ်ဆၢသုးတဖၣ်ဒီး ကမျၢၢ်တၢ်ဒီသဒၢသုးတဖၣ် ခးလီၤတဲာ်ကွံာ်သုးကီၣ်ကးအဝံစိာ်တီဆှၢကဘီယူၤဒီး ကဘီယူၤဒုးသုးခဲလၢာ်ပာ်ဖှိၣ်အိၣ်ဝဲဃိးခိၣ်လံန့ၣ်လီၤ. R2K Radio 2 Karen. သုးခိၣ်နၢ်တဖၣ်အတၢ်ဟံးန့ၢ်ဆူၣ်တၢ်စိတၢ်ကမီၤ တၢ်ပိာ်ထွဲထီၣ်အခံန့ၣ် မ့ၢ်ဝဲဒၣ်ပှၤကီၢ်ပယီၤဖိတဖၣ် ကွၢ်ဆၢၣ်မဲာ်ဘၣ် တၢ်ဃံးတၢ်စ့ၤအကလုာ်ကလုာ်န့ၣ်လီၤ. လါမး လါအ့ဖြ့ၣ်ဒီးလါမ့ၤန့ၣ် မ့ၢ်ကီၢ်ပယီၤပူၤ လါတဖၣ်လၢတၢ်ကိၢ်ဆူၣ်န့ၣ်လီၤ. တၢ်အိၣ်သးဒ်အံၤအဖီခိၣ် ထံကီၢ်ဒီတဘ့ၣ်ကွၢ်ဆၢၣ်မဲာ်ဘၣ် လီမ့ၣ်အူတဟဲအသိး ထံကီၢ်အမုၢ်ကျိၤဝဲၤကွာ်ဝ့ၢ်ခိၣ်ဒိၣ်ကတၢၢ် ပှၤဝ့ၢ်တကူၣ်ဖိစ့ၢ်ကီး တူၢ်ဘၣ်တၢ်တမံၤဃီလီၤ. ဝ့ၢ်တကူၣ်ပာ်ဃုာ်လၢဝ့ၢ်ဖးဒိၣ်တဖၣ်န့ၣ် တသီန့ၣ်သူဘၣ်လီမ့ၣ်အူထဲ 4 နၣ်ရံၣ်ဧိၤလီၤ. တသီ 24 နၣ်ရံၣ်အတီၢ်ပူၤ လီမ့ၣ်အူလၢတၢ်သူဘၣ်ထဲ 4 နၣ်ရံၣ်အံၤ ကဟဲအဆၢကတီၢ်ဖဲလဲၣ်န့ၣ် တၢ်ပာ်ပနီၣ်အီၤတအိၣ်ဘၣ်. လၢကတီၢ်အံၤ ဝ့ၢ်တကူၣ်ပာ်ဃုာ်လၢထံကီၢ်ဒီတဘ့ၣ်အပူၤ တၢ်ကိၢ်ဆူၣ်ထီၣ်ဝံၤ ညီနုၢ်တၢ်ကိၢ်အသဟီၣ်အိၣ်ဝဲဒၣ်တုၤလၢ 40 degree centigrade ဆူအဖီခိၣ်ညါန့ၣ်လီၤ. တၢ်ဒိးန့ၢ်ဘၣ်လီမ့ၣ်အူလၢလၢပှဲၤပှဲၤဘၣ်အဃိ ပှၤပှ့ၤဝဲဒၣ်မ့ၤ, သွဲၣ်လး, gas ဒီးထံလၢပှၤသူတဖၣ်အါထီၣ်ဝဲလီၤ. လၢတၢ်ခးစှၤတၢ်ကိၢ်အဂီၢ် ပှၤလၢအိၣ်ကဒုတစိၢ်တလီၢ်ဖဲ ကျးဖးဒိၣ်တဖၣ်လၢအိးထီၣ်ဃာ် ကလံၤခုၣ်တဖၣ်အိၣ်အသိး လၢဟါခီစ့ၢ်ကီး တၢ်ထံၣ်ဘၣ်လၢကမျၢၢ်တဖၣ်ဟးထီၣ်ဆ့ၣ်နီၤလၢကျဲမုၢ်ခိၣ်အိၣ်ဝဲန့ၣ်လီၤ. တၢ်တဒိးန့ၢ်ဘၣ်ထံလၢလၢပှဲၤပှဲၤ, တၢ်တဒိးန့ၢ်ဘၣ်န့ဆၢၣ်ဂာ်သဝံလၢလၢပှဲၤပှဲၤဒီး လီမ့ၣ်အူအတၢၢ်တဖၣ်ဘၣ်တၢ်မၤဟးဂီၤကွံာ်အီၤအဃိ ထံကီၢ်ဒီတဘ့ၣ်လီမ့ၣ်အူတၢ်လိၣ်ဘၣ်န့ၣ် တၢ်ထုးထီၣ်န့ၢ်ဒၣ်ထဲတဝာ်ဧိၤလီၤအဂ့ၢ် သုးကီၣ်ကးဘိးဘၣ်ပာ်ဖျါဝဲန့ၣ်လီၤ. R2K Radio 2 Karen. ကၠီၣ်တဲၣ်ကီၢ်ပယီၤကီၢ်ဆၢလၢဝ့ၢ်ရၤမတံ တၢ်ကဒိးန့ၢ်ဘၣ် UID ကးလၢအဆိအချ့အဂီၢ် တၢ်ဘၣ်ဟ့ၣ်စ့ခံကလီၢ်ညါအဂ့ၢ်တၢ်သ့ၣ်ညါဘၣ်လီၤ. သုးကီၣ်ကးအကီၢ်ဆၣ် လဝက ပှၤမၤတၢ်ဖိတဖၣ်စ့ၢ်ကီး တမၤဝဲဒ်တိၢ်က့ၣ်နီၣ်ဂံၢ်အသိးဘၣ်အမဲာ်ညါ တၢ်မ့ၢ်ဟ့ၣ်ဆိအဝဲသ့ၣ်စ့န့ၣ် မၤဆိန့ၢ်ဝဲအိၣ်န့ၣ်လီၤ. လၢအသူမွဲဝဲဘၣ်ခီ UID စမးကးလၢ တၢ်မ့ၢ်မၤလၢအဆိအချ့တၢ်ဘၣ်ဟ့ၣ်စ့ခံကလီၢ်ကၠးအံၤ မ့ၢ်ဒၣ်လ့ၣ်ကဘျံးဝါအလီၢ်ခံ ပှၤဆဲးလီၤဃာ်စုမုၢ်ကျၢၢ်လ့ၣ်က့ဖိတခါလီၤ. တၢ်လဲၤထီၣ်က့ၤလီၤကဘၣ်လိာ်ဖိးဒ့အဂီၢ် တၢ်ဘၣ်မၤအီၤဘၣ်ဆၣ် သုးကီၣ်ကးအကီၢ်ဆၣ် လဝက ပှၤမၤတၢ်ဖိတဖၣ် အတၢ်ပာ်သူၣ်ပာ်သးတဂ့ၤဘၣ်အဂ့ၢ် လီၢ်ကဝီၤဖိတဖၣ်တဲဝဲလီၤ. သုးကီၣ်ကးအပှၤဘၣ်မူဘၣ်ဒါတဖၣ် ဟဲက့ၤအိးထီၣ်ကဒါက့ၤဝဲ ကၠီၣ်တဲၣ်ပယီၤနီၣ်ဂံၢ် 1 အတီၢ်ဝံၤ စှၤသီအတီၢ်ပူၤ နဲၣ်လီၤဝဲလၢတၢ်ကဘၣ်မၤဝဲ UID သနူန့ၣ်လီၤ. တၢ်အိၣ်သးဒ်သိးအံၤတဖၣ်အဃိ ကမျၢၢ်လၢဟးထီၣ်က့ၤလီၤတဖၣ်အဂီၢ် ကဲထီၣ်တၢ်ကီတၢ်ခဲလီၤ. ပှၤလၢပတံထီၣ် UID စမးကးတဖၣ် ကဘၣ်ဖီၣ်ဃာ်ဝဲဒၣ်ဟံၣ်ဖိဃီဖိစရီဒီးခိၣ်ဂီၤတဖၣ်ဝံၤ တၢ်ဟံးန့ၢ်ဃာ်အဝဲသ့ၣ်တၢ်ဂ့ၢ်တၢ်ကျိၤခီဖျိလၢတၢ်သမံသမိးဝဲအမဲာ်ချံဒီး ဘၣ်ဆီၣ်လီၤစုမုၢ်ကျၢၢ်တဖၣ်န့ၣ်လီၤ. ဟံၣ်ဖိဃီဖိစရီဒီးခိၣ်ဂီၤတၢ်ဂ့ၢ်တၢ်ကျိၤတဖၣ် ဘၣ်လိာ်ဖိးမံလိာ်သးမ့ၢ်တအိၣ်ဘၣ်န့ၣ် တၢ်ပတံထီၣ် UID တန့ၢ်ဘၣ်အမဲာ်ညါ တၢ်ဘၣ်က့ၤဘိးဘၣ်က့ၤဆူနီၢ်ကစၢ်အိၣ်ဆိးကီၢ်ဆၣ်ဝဲဒီးအိၣ်န့ၣ်လီၤ. လၢရၤမတံတၢ်ကမၤန့ၢ် UID ကးအဂီၢ် လၢတဖိးသဲစးအပူၤ ပှၤမၤန့ၢ်ခဲတၢ်လၢတၢ်ပၢၢ်ဆၢအိၣ်ဝဲဝံၤ တၢ်ကမၤန့ၢ်အဂီၢ် တၢ်ဆၢကတီၢ်ယံာ်ဝဲတသီအသိး တၢ်ကဒိးန့ၢ်အဂီၢ်တလီၤတံၢ်ဝဲဘၣ်အဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. R2K Radio 2 Karen. သုးတၢ်ဂဲၤလိလၢကဒုးလီၤပီၢ်ကွံာ် တၢ်နုာ်လီၤဂုာ်န့ၢ်ဆူၣ်ပီၣ်လဲၣ်ပူၤ အမဲရကၤဒီးဖံလံးပ့ၣ်သုးမုၢ်ဒိၣ်တဖၣ်ဂဲၤလိသုးလၢ ကလံၤထံးတရူးပီၣ်လဲၣ်နံၤဖဲလါမ့ၤ 6 သီနံၤန့ၣ်လီၤ. တၢ်မၤဝဲသုးတၢ်ဂဲၤလိဖဲ ထဲဝဲၣ်ကပၤ ဖံလံးပ့ၣ်ကလံၤစိး ကီၢ်စဲၣ်အလိၣ်ခိၣ်နီၣ်တ့ပီၣ်လဲၣ်နံၤလၢ ကွၢ်ဆၢၣ်မဲာ်လိာ်သးဒီးကလံၤထံးတရူးပီၣ်လဲၣ်နံၤန့ၣ်လီၤ. တၢ်ခးလိမၤဟးဂီၤ Javelin မရူးသးတဖၣ်ဒီး howitzer ကျိဖးဒိၣ်တဖၣ် တၢ်ခးလိအီၤလၢ အိၣ်စီၤဆူၣ်ဒီးပီၣ်လဲၣ်နံၤ တုၤလၢ 1 ကံလိမံၤတၢ်အသိး တၢ်ဂဲၤလိလၢတၢ်ဒီသဒၢဒုၣ်ဒါတဖၣ်လၢဟဲစံၣ်လီၤလၢပီၣ်လဲၣ်နံၤ တၢ်ဂဲၤလိတဖၣ်န့ၣ်လီၤ. ဘၣ်ထွဲဒီးတရူးကလံၤထံးပီၣ်လဲၣ်နံၤဂ့ၢ်ဝီအဖီခိၣ် ဖံလံးပ့ၣ်ဒီးတရူးအဘၢၣ်စၢၤ တၢ်ဖ့ၣ်ဆ ဆၢဒိၣ်ထီၣ်ဆၢကတီၢ် အမဲရကၤဒီး Philippines ပာ်ဖှိၣ်ဂဲၤလိသုးတၢ်ဂဲၤလိဒ်သိးအံၤန့ၣ်လီၤ. ဖဲလါအ့ဖြ့ၣ်အသီ 30 နံၤ တရူးသုးခိၣ်ပီၣ်လဲၣ်နံၤအံၤ ဖဲလၢထံကီၢ်ခံဘ့ၣ်တၢ်သဘံၣ်သဘုၣ်ကဲထီၣ်အလီၢ် စကၤဘီမ့ၢ်မုၢ်ခိၣ်အပူၤ ခးဝဲ Philippines ကဘီစရၣ်ပီၣ်လဲၣ်လၢထံသုးကျိဖးဒိၣ်တဖၣ်န့ၣ်လီၤ. တၢ်မၤသုးတၢ်ဂဲၤလိအံၤ တၢ်ပညိၣ်မၤဝဲတရူးအဂ့ၢ် အမဲရကၤပှၤဘၣ်မူဘၣ်ဒါတဖၣ် တဲဖျါထီၣ်ဝဲတအိၣ်ဘၣ်ဆၣ် တၢ်ကဒီသဒၢကီၢ် Philippines အဂီၢ် ထံကီၢ်ခံဘ့ၣ်အဘၢၣ်စၢၤ တၢ်ဒီသဒၢလံာ်ဃံးဃာ်အဖီခိၣ် မူဒါအိၣ်ဝဲအဂ့ၢ်စံးဝဲန့ၣ်လီၤ. ကလံၤထံးတရူးပီၣ်လဲၣ်ပူၤ တရူးသုးဂ့ၢ်ဝီတၢ်ဟူးတၢ်ဂဲၤတဖၣ်ဒိၣ်ထီၣ်ဆၢကတီၢ် အမဲရကၤဒီးကီၢ် Philippines တဖၣ် ဒ်သိးကီၢ်ဆၢဝဲကန့ၢ်ချ့ချ့အဂီၢ် ပညိၣ်မၤဝဲအဂ့ၢ် ပှၤပဲာ်ထံနီၤဖးသုးဂ့ၢ်ဝီတဖၣ် ပဲာ်ထံနီၤဖးဝဲန့ၣ်လီၤ.